တၢ်ဘျုးဒိၣ်မးလီၤ. မ်ကစၢ်ယွၤမံၤဘၣ်တၢ်စံးထီၣ်ပတြၢၤန့ၣ်တက့ၢ်. တနံၤညါအံၤ ဒ်အမ့ၢ်တ့ၢ်လံာ်စီဆှံမုၢ်နံၤအသိးဒီး ပသးအိၣ် ဟ့ၣ်ခီဟ့ၣ်နီၤဒီးမၤလိသကိးလံာ်စီဆှံ လၢအမ့ၢ်ဝဲဒၣ်တၢ်နၢ်ပၢၢ်လံာ်စီဆှံန့ၣ်လီၤ. ပဝဲပှၤခရံာ်ဖိပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပကြၢးနၢ်ပၢၢ်ပလံာ်စီဆှံန့ၣ်လီၤ. အဃိဒီးပဖးလံာ်စီဆှံတတီၤဖဲလံာ် 2 တံၤမသ့းအခိၣ် 3 အဆၢဖိ 16, 17 န့ၣ်စံးဝဲဒၣ်, ကယဲၢ်တၢ်ကွဲးအသးခဲလၢာ်န့ၣ် ကွဲးအသးလၢယွၤသးစီဆှံ, ဒီးဂ့ၤလၢသိၣ်တၢ်သီတၢ်အဂီၢ်, လၢသိၣ်ဃီၣ်တၢ်အဂီၢ်, လၢဃၣ်လိာ်တၢ်အဂီၢ်, လၢသိၣ်လိနဲၣ်လိတၢ်လၢတၢ်တီတၢ်လိၤအပူၤအဂီၢ်, ဒ်သိးယွၤအပှၤကညီကလၢထီၣ်ပှဲၤထီၣ်, ဒီးကအိၣ်ကတဲာ်ကတီၤအသးလၢလၢပှဲၤပှဲၤ လၢကယဲၢ်တၢ်မၤဂ့ၤတမံၤလၢ်လၢ်အဂီၢ်လီၤ. လံာ်စီဆှံအဝဲအံၤန့ၣ် ဘၣ်တၢ်ကွဲးလၢယွၤသးစီဆှံအဃိသတးန့ၣ်, ပဝဲသ့ၣ်တဖၣ်လၢပမ့ၢ်ပှၤစူၢ်က့ၤနာ်က့ၤ တၢ်သ့ၣ်တဖၣ်န့ၣ် ပကြၢးသ့ၣ်ညါအီၤလၢလံာ်စီဆှံန့ၣ် ဘၣ်တၢ်ကွဲးအီၤလၢယွၤသးစီဆှံ, ဒီးမ့ၢ်ယွၤကလုၢ်ကထါ လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပကြၢးနၢ်ပၢၢ်အီၤ, ဒီးပကြၢးဖးအီၤ, ဒီးပကြၢးဟံးန့ၢ်သးတၢ်ဂံၢ်တၢ်ဘါအဂီၢ်န့ၣ်လီၤ. အဃိဒီးတနံၤညါအံၤ ပကမၤလိသကိးလံာ်စီဆှံတဘ့ၣ်အံၤ အဂ့ၢ်အကျိၤ, ပစံးလၢအမ့ၢ်ဝဲဒၣ် တၢ်မၤလိသကိးလံာ်စီဆှံ, တၢ်မၤလိနၢ်ပၢၢ်သးလၢလံာ်စီဆှံန့ၣ်လီၤ. ဖဲပဟံးထီၣ်လံာ်စီဆှံအဝဲအံၤန့ၣ် ပသ့ၣ်ညါလၢအိၣ်ဒၣ်တဘ့ၣ်လီၤ. ဘၣ်ဆၣ်ဒီးတုၤမ့ၢ်လၢပအိးထီၣ်ဖးအီၤလီၤန့ၣ်ဒီး လံာ်စီဆှံအဝဲန့ၣ် စးထီၣ်လၢ 1 မိၤၡ့ တုၤလၢလီၢ်လီၣ်ဖျါန့ၣ် အိၣ်ဝဲဒၣ် 66 ဘ့ၣ်, ဒီးလံာ်စီဆှံ 66 ဘ့ၣ်န့ၣ် ပနီၤဖးလီၤက့ၤအီၤန့ၣ် အိၣ်ဝဲဒၣ်ခံကတြူၢ် လၢမ့ၢ်လၢလံာ်စီဆှံအလီၢ်လံၤ လၢ 1 မိၤၡ့တုၤလၢမၤလၤကံန့ၣ် အိၣ်ဝဲဒၣ် 39 ဘ့ၣ်, ဒီးပမ့ၢ်ဖးစးထီၣ်ကဒီးလၢလံာ်မးသဲတုၤလၢလံာ်လီၣ်ဖျါန့ၣ် အိၣ်ဝဲဒၣ် 27 ဘ့ၣ်, ဒီးလံာ်စီဆှံအလီၢ်လံၤတကတြူၢ် 39 ဘ့ၣ်, ဒီးလံာ်စီဆှံအသီတကတြူၢ်န့ၣ် 27 ဘ့ၣ်, ပပာ်ဖှိၣ်အီၤခံဘ့ၣ်လဲၣ်ဒီး ခံကတြူၢ်လဲၣ်ဒီး အိၣ်ဝဲဒၣ် 66 ဘ့ၣ်န့ၣ်လီၤ. ဒီးလံာ်စီဆှံအလီၢ်လံၤတကတြူၢ်န့ၣ် လၢညါန့ၣ်တၢ်ကွဲးအီၤလၢဧ့ၤဘြံၤအကျိၤ, ဒီးမ့မ့ၢ်လံာ်စီဆှံအသီတကတြူၢ်န့ၣ် ဘၣ်တၢ်ကွဲးအီၤလၢဟ့လ့ၣ်အကျိၤန့ၣ်လီၤ. ဒီးလံာ်စီဆှံ တၢ်လၢပကြၢးနၢ်ပၢၢ်အီၤအဒိၣ်ကတၢၢ်တခါန့ၣ် ပလံာ်စီဆှံလၢညါအိၣ်လၢဧ့ၤဘြံၤအကျိၤမ့ၢ်ဂ့ၤ, အိၣ်လၢဟ့လ့ၣ်အကျိၤ, လၢခံဘၣ်တၢ်ကျိးထံကီးလၢ အဲကလံးကျိၤ, ဒီးလၢခံဒီးပသရၣ်ဖးဒိၣ် missionary သရၣ်မ့ၢ်စံး ထုးထီၣ်န့ၢ်က့ၤပှၤလၢပှၤကညီစိၤအကျိာ် လၢ 1853 နံၣ်, အဝဲအံၤတၢ်လၢပကြၢးသ့ၣ်ညါ ဒီးပကြၢးစံးဘျုးက့ၤကစၢ်ယွၤ, ပကြၢးစံးဘျုးစ့ၢ်ကီးသရၣ်မ့ၢ်စံး လၢထုးထီၣ်န့ၢ်ပှၤလၢပှၤကညီစိၤအကျိာ်အဃိန့ၣ်, ပဖးဘၣ်က့ၤပလံာ်စီဆှံလၢကညီစိၤအကျိာ်န့ၣ်လီၤ. ဒီးဖဲပကွၢ်က့ၤပလံာ်စီဆှံန့ၣ် 39 ဘ့ၣ်အလီၢ်လံၤ, ဒီး 27 ဘ့ၣ်အသီန့ၣ်, ပပာ်ဖှိၣ်က့ၤအီၤခံဘ့ၣ်န့ၣ် ခံကတြူၢ်လၢာ်န့ၣ်အိၣ်ဝဲဒၣ် 66 ဘ့ၣ်. အဃိသတးဒီးဖဲပကွၢ်က့ၤလၢလံာ်စီဆှံ 66 ဘ့ၣ်အပူၤန့ၣ် အိၣ်စ့ၢ်ကီးဒီးအဆၢဒိၣ်ဆၢဖိသ့ၣ်တဖၣ်, ဒီးလံာ်စီဆှံအလီၢ်လံၤဒီးအသီန့ၣ် အဆၢဒိၣ်အိၣ်ဝဲဒၣ် 1189 ဆၢဒိၣ်. အဝဲဒ်ပမၤလိတ့ၢ်အသိးဒီး ပသ့ၣ်ညါဒ်န့ၣ်, ဒီးလံာ်စီဆှံအလီၢ်လံၤတကတြူၢ်န့ၣ် အိၣ်ဝဲဒၣ် 929 ဆၢဒိၣ်, ဒီးမ့မ့ၢ်လၢလံာ်စီဆှံအသီတကတြူၢ်န့ၣ် အိၣ်ဝဲဒၣ် 260 ဆၢဒိၣ်. အဃိန့ၣ် ပပာ်ဖှိၣ်က့ၤအီၤခံဘ့ၣ်လၢာ်န့ၣ် အိၣ်ဝဲဒၣ် 1189 ဆၢဒိၣ်န့ၣ်လီၤ. ဒီးမ့မ့ၢ်လၢလံာ်စီဆှံအလီၢ်လံၤဒီးအသီန့ၣ် အဆၢဖိန့ၣ် အိၣ်ဝဲဒၣ် 3175, 3175 ဆၢဖိ, အဝဲလံာ်စီဆှံဒီဘ့ၣ်အဆၢဖိ, ဒီးတၢ်လၢလံာ်စီဆှံန့ၣ် ဘၣ်တၢ်ကွဲးအီၤယံာ်ဝဲဒၣ်အနံၣ် 1600 ဖးယံာ်ညါ, အဃိဒီးလၢပှၤကွဲးတၢ်ဟီန့ၣ် အိၣ်ဝဲဒၣ်တစှၤန့ၢ်ဘၣ်အဂၤ 40 ဘးန့ၣ်လီၤ. ဒီးလၢပှၤကွဲးလံာ်စီဆှံဟီန့ၣ် မ့ၢ်မတၤသ့ၣ်တဖၣ်လဲၣ်. ဒီးလၢပှၤကွဲးလံာ်စီဆှံန့ၣ် မ့ၢ်ဝဲဒၣ် စီၤပၤ, သုးခိၣ်, ပှၤလုၢ်တၢ်အဒိၣ်, ပှၤဃ့သွဲ, တၢ်မၢဖိကသံၣ်သရၣ်, ဒီးဝံတဖၣ်, ပှၤမၤညၣ်, ပှၤကူၣ်ဘၣ်ကူၣ်သ့, ပှၤကွၢ်သိ, ပှၤမုၢ်ဆ့ၣ်မုၢ်ဂီၤ, ပပှၤသ့ၣ်တဖၣ်အံၤန့ၣ် ကွဲးလံာ်စီဆှံ 66 ဘ့ၣ်အံၤန့ၣ်လီၤ. ဒီးဖဲလၢပဖးလံာ်စီဆှံဝဲန့ၣ် ပသ့ၣ်ညါလၢလံာ်စီဆှံ အလီၢ်လံၤဒီးအသီန့ၣ် အဂ့ၢ်ခိၣ်သ့ၣ် ပကတဲလၢအနီၣ်ဝံာ်ခံန့ၣ်မ့ၢ်ဝဲဒၣ် လံာ်ယိၤဟၣ်ခိၣ် 3 အဆၢဖိ 16 န့ၣ်လီၤ. ယိၤဟၣ်ခိၣ် 3 အဆၢဖိ 16 န့ၣ် မ့ၢ်ဒၣ်လံာ်စီဆှံဒီတဘ့ၣ်အနီၣ်ဝံာ်ခံ, ဒီးလံာ်စီဆှံအလီၢ်လံၤအနီၣ်ဝံာ်ခံအီၤန့ၣ် မ့ၢ်ဝဲဒၣ် စံးထီၣ်ပတြၢၤ 23 အဆၢဖိ 1 တုၤလၢ 6, အဝဲန့ၣ်လံာ်စီဆှံအလီၢ်လံၤအနီၣ်ဝံာ်ခံ, ဒီးမ့မ့ၢ်လံာ်စီဆှံအသီအနီၣ်ဝံာ်ခံအီၤန့ၣ် မ့ၢ်ဒၣ် လံာ်မးသဲခိၣ် 6 ဒီးအဆၢဖိ 33, အဝဲန့ၣ်မ့ၢ်ဒၣ်လံာ်စီဆှံအသီအနီၣ်ဝံာ်ခံန့ၣ်လီၤ. ဒီးလံာ်စီဆှံလၢပကြၢးနၢ်ပၢၢ်အါထီၣ်ဖဲအံၤန့ၣ် မ့ၢ်ဝဲဒၣ် လံာ်စီဆှံဒီတဘ့ၣ်ညါန့ၣ် အတၢ်နီၤဖးအီၤ, အခီပညီန့ၣ် ဘၣ်တၢ်နီၤဖးလီၤက့ၤအီၤတဆီတဆီန့ၣ်လီၤ. ဖဲန့ၣ် ပကြၢးမၤလိနၢ်ပၢၢ်အါထီၣ်သးဒီးလံာ်စီဆှံ ဘၣ်တၢ်နီၤဖးအီၤ လၢလံာ် 1 မိၤၡ့တုၤလၢ 5 မိၤၡ့န့ၣ် အဝဲန့ၣ်မ့ၢ်ဒၣ်လံာ်တၢ်သိၣ်တၢ်သီ, မ့ၢ်ဒၣ်လံာ်တၢ်သိၣ်တၢ်သီ, ဒီးမ့မ့ၢ်လၢလံာ်တၢ်စံၣ်စိၤတဲစိၤဃီန့ၣ် လၢအမ့ၢ်ဝဲဒၣ် လံာ်ယိၤၡူ, စံၣ်ညီၣ်ကွီၢ်, နီၣ်ရူၤသး, 1 ၡမူၤအ့လး, 2 ၡမူၤအ့လး, 1 စီၤပၤ, 2 စီၤပၤ, 1 ကွဲးနီၣ်ထီၣ်, 2 ကွဲးနီၣ်ထီၣ်, ဟ့စြၤ, နဃ့မယၤ, နီၣ်အ့စတၢ်, အဝဲန့ၣ်မ့ၢ်ဒၣ်လံာ်တၢ်စံၣ်စိၤတဲစိၤ ဒီးမ့မ့ၢ်လၢလံာ်ထါဃီန့ၣ် အိၣ်စ့ၢ်ကီးယဲၢ်ဘ့ၣ်လၢအမ့ၢ်ဒၣ် ယိၤဘး, စံးထီၣ်ပတြၢၤ, ကတိၤဒိ, စံၣ်တဲၤတဲလီၤတၢ်, တၢ်သးဝံၣ်ဖးတၢ်သးဝံၣ်, အဝဲန့ၣ်မ့ၢ်ဒၣ်လံာ်ထါ, ဒီးမ့မ့ၢ်လၢလံာ်ဝံဃီန့ၣ် အိၣ်ဒၣ် 17 ဘ့ၣ်, လၢအမ့ၢ်ဝဲဒၣ် ဝံဖးဒိၣ်န့ၣ်ယဲၢ်ဘ့ၣ်, လၢအမ့ၢ်ဝဲဒၣ် ဝံယၡါယၤ, ဝံယံးရမံယၤ, သးသယုၢ်တၢ်, ယဃ့းစက့လးဒီးဒၤနံးယ့လး, အဝဲန့ၣ်မ့ၢ်ဒၣ်ဝံဖးဒိၣ်, ဒီးမ့မ့ၢ်လၢဝံဖိဃီန့ၣ် ဟူၤၡ့, ယိၤအ့လး, ဟၤမိၣ်, အိၣ်ဘါနယၤ, ယိၤနါ, မံကၤ, နၤဃုာ်, ဃဘးကူာ်, စဖါနယၤ, ဃးကဲ, စကၤရယၤ, မၤလကံ, အဝဲန့ၣ်မ့ၢ်ဒၣ်ဝံဖိ, အဃိန့ၣ် ခီမ့ၢ်န့ၣ်ဝံအတၢ်ကွဲး, အဝဲန့ၣ်မ့ၢ်ဒၣ်လံာ်စီဆှံအလီၢ်လံၤတကတြူၢ် ဘၣ်တၢ်နီၤဖးလီၤ. ဒီးမ့မ့ၢ်လၢလံာ်စီဆှံအသီတကတြူၢ်အီၤန့ၣ် လံာ်မးသဲ, မၢ်ကူး, လူၤကၣ်, ယိၤဟၣ်န့ၣ် အဝဲန့ၣ်မ့ၢ်ဒၣ် လံာ်တၢ်သးခုကစီၣ်, ဒီးမ့မ့ၢ်လၢ တၢ်ကွဲးနီၣ်ကွဲးဃါဘၣ်ဃးဒီးတၢ်မၢဖိအတၢ်မၤန့ၣ်န့ၣ်မ့ၢ်ဒၣ် တၢ်မၢဖိမၤတၢ်, ခီမ့ၢ်န့ၣ်လံာ်မၤတၢ်, ဒီးဖဲအံၤန့ၣ် အိၣ်စ့ၢ်ကီးဒီးစီၤပီလူးအတၢ်ပရၢ 14 ဘ့ၣ်, လၢအမ့ၢ်ဝဲဒၣ် ရိမ့ၤ, 1 ကရံၣ်သူး, 2 ကရံၣ်သူး, ကလၤတံ, အ့းဖ့းစူး, ဖံလံးပံး, ကလီးစဲး, 1 သ့းစၤလနံ, 2 သ့းစၤလနံ, 1 တံၤမသ့း, 2 တံၤမသ့း, တံတူး, ဖံလ့မုၣ်, ဧ့ၤဘြံၤ, အဝဲန့ၣ်မ့ၢ်ဒၣ် စီၤပီလူးအတၢ်ပရၢ ဆူတၢ်အိၣ်ဖှိၣ်တဖၣ်န့ၣ်လီၤ. ဒီးမ့မ့ၢ်လၢတၢ်ပရၢလၢအအိၣ်လီၤတဲာ် တၢ်ပရၢအဂုၤအဂၤ ပစံးလၢတၢ်ပရၢထီရီၤသ့ၣ်တဖၣ်န့ၣ် မ့ၢ်ဒၣ် လံာ်ယၤကိာ်, 1 ပ့းတရူး, 2 ပ့းတရူး, 1 ယိၤဟၣ်သိၣ်တၢ်, 2 ယိၤဟၣ်သိၣ်တၢ်, 3 ယိၤဟၣ်သိၣ်တၢ်, ဒီးယူဒၤ, အဝဲမ့ၢ်ဒၣ် တၢ်ပရၢထီရီၤ ဒီးမ့မ့ၢ်လၢလံာ်လီၣ်ဖျါန့ၣ် မ့ၢ်ဒၣ်လံာ်ထဲတဘ့ၣ်အိၣ်လၢ ဘၣ်တၢ်ကွဲးအီၤလၢစီၤယိၤဟၣ်, ဒီးပာ်ဖျါထီၣ်က့ၤလၢမုၢ်နံၤခံကတၢၢ်အဂ့ၢ်အကျိၤန့ၣ်လီၤ. အဝဲမ့ၢ်ဝဲဒၣ် လံာ်စီဆှံအသီဒီးအလီၢ်လံၤ ဘၣ်တၢ်နီၤဖးအီၤ အဂ့ၢ်အကျိၤန့ၣ်လီၤ. ဒီးဖဲအံၤန့ၣ် တၢ်လၢပကြၢးနၢ်ပၢၢ်အါထီၣ်အသီတခါန့ၣ်မ့ၢ်ဒၣ် လံာ်စီဆှံဒီတဘ့ၣ်အသးကံၢ်ပူၤ န့ၣ်ဝဲအိၣ်ဖျါဒၣ်ဖဲထါစံးထီၣ်ပတြၢၤ 118 ဒီးအဆၢဖိ 8, အဝဲန့ၣ်မ့ၢ်ဒၣ်လံာ်စီဆှံဒီတဘ့ၣ်အသးကံၢ်ပူၤန့ၣ်လီၤ. ဒီးဖဲပဖးလံာ်စီဆှံန့ၣ်ဒီး အါတက့ၢ်လံာ်စီဆှံန့ၣ် ယဲၢ်ထီၣ်ကစၢ်ယွၤအမံၤလီၤ. ဒီးလံာ်စီဆှံလၢအတယဲၢ်ထီၣ်ယွၤအမံၤန့ၣ် မ့ၢ်ဒၣ်လံာ်နီၢ်အ့စတၢ်န့ၣ်လီၤ. ဒီးလံာ်စီဆှံလၢအဆၢဖိ ပကတဲလၢအဆၢဖိထီကတၢၢ်န့ၣ် မ့ၢ်ဒၣ်နီၢ်အ့စတၢ်ခိၣ် 8 အဆၢဖိ 9, အဝဲန့ၣ်အဆၢဖိထီကတၢၢ်, ဒီးမ့မ့ၢ်လံာ်စီဆှံလၢအဆၢဖိဖုၣ်ကတၢၢ်န့ၣ် မ့ၢ်ဒၣ် 2 မိၤၡ့ အဆၢဒိၣ် 20 ဒီးအဆၢဖိ 15 န့ၣ်လီၤ. ဒီးလံာ်စီဆှံလၢအဆၢဒိၣ်ထီ, ခီမ့ၢ်န့ၣ် အဆၢဖိအါန့ၣ် မ့ၢ်ဒၣ် စံးထီၣ်ပတြၢၤ 119 န့ၣ်လီၤ. ဒီးမ့မ့ၢ်လံာ်စီဆှံလၢ အဆၢဒိၣ်ဖုၣ် ဒီးဆၢဖိစှၤန့ၣ်မ့ၢ်ဒၣ် စံးထီၣ်ပတြၢၤ 117 န့ၣ်လီၤ. အဝဲအံၤမ့ၢ်ဒၣ် လံာ်စီဆှံအပူၤ တၢ်လၢပကြၢးသ့ၣ်ညါအီၤတဖၣ်စ့ၢ်ကီးန့ၣ်လီၤ. ဒီးဆူညါတခါန့ၣ် ပကမၤလိက့ၤဘၣ်ဃးဒီး လံာ်စီဆှံတဘ့ၣ်ဒီးတဘ့ၣ်အဂ့ၢ်မိၢ်ပှၢ်န့ၣ်လီၤ. လံာ်စီဆှံအသီဒီးအလီၢ်လံၤန့ၣ် ပသ့ၣ်ညါတ့ၢ်အီၤလၢအဝဲဒၣ် 66 ဘ့ၣ်, ဒီးခဲအံၤန့ၣ် ပကကွၢ်ဆိလံာ်စီဆှံအလီၢ်လံၤတကတြူၢ် လၢမ့ၢ်လံာ် 1 မိၤၡ့တုၤလၢလံာ်မၤလကံန့ၣ်လီၤ. လံာ် 1 မိၤၡ့န့ၣ် ဘၣ်တၢ်ကွဲးအီၤလၢစီၤမိၤၡ့, ဒီးတၢ်ဂ့ၢ်မိၢ်ပှၢ်ဟီန့ၣ်မ့ၢ်ဒၣ် တၢ်ခီၣ်ထံးခီၣ်ဘိတဖၣ်, ဒီးတၢ်ဆၢကတီၢ်န့ၣ် ချါခနၣ် 1445 ဒီး 1405, ဒီးလံာ် 2 မိၤၡ့ ဘၣ်တၢ်ကွဲးအီၤလၢစီၤမိၤၡ့, ဒီးတၢ်ဂ့ၢ်အီၤန့ၣ် တၢ်အုၣ်က့ၤခီၣ်က့ၤ, ဒီးတၢ်ဆၢကတီၢ်အီၤန့ၣ် ချါခနၣ် 1445 ဒီး 1405, ဒီးလံာ် 3 မိၤၡ့ ဘၣ်တၢ်ကွဲးအီၤလၢစီၤမိၤၡ့, ဒီးတၢ်ဂ့ၢ်အီၤန့ၣ် တၢ်စီတၢ်ဆှံ, ဒီးတၢ်ဆၢကတီၢ်န့ၣ် ချါခနၣ် 1445 ဒီး 1405 အဆၢကတီၢ်စ့ၢ်ကီး, ဒီးလံာ် 4 မိၤၡ့အီၤန့ၣ် ပှၤကွဲးတၢ် မ့ၢ်ဒၣ်စီၤမိၤၡ့, တၢ်ဂ့ၢ်အီၤန့ၣ် တၢ်ဟးဝ့ၤဝီၤလၢပှၢ်မုၢ်ကနၢအပူၤ, ဒီးတၢ်ဆၢကတီၢ်န့ၣ် ချါခနၣ် 1405, ဒီးလံာ်ယိၤၡူ ပှၤကွဲးတၢ်န့ၣ်မ့ၢ်ဒၣ်စီၤယိၤၡူ, ဒီးတၢ်ဂ့ၢ်အီၤန့ၣ် တၢ်မၤနၢၤကီၢ်ကနၤဧၣ်, ဒီးတၢ်ဆၢကတီၢ်န့ၣ် ချါခနၣ် 214, ဒီးလံာ်စံၣ်ညီၣ်ကွီၢ် ပှၤကွဲးတၢ်န့ၣ် အမံၤတၢ်တပာ်ဖျါဘၣ်, ဒီးတၢ်ဂ့ၢ်မိၢ်ပှၢ်အီၤန့ၣ် တၢ်ညိကွံာ်တၢ်စူၢ်တၢ်နာ်, ဒီးတၢ်မၤပူၤဖျဲး, တၢ်ဆၢကတီၢ်န့ၣ် ချါခနၣ် 1050 ဒီး 1000 အဆၢကတီၢ်စ့ၢ်ကီးန့ၣ်လီၤ. ဒီးလံာ်နီၣ်ရူၤသး ပှၤကွဲးတၢ်တပာ်ဖျါစ့ၢ်ကီးအမံၤဘၣ်, ဒီးတၢ်ဂ့ၢ်အီၤန့ၣ် တၢ်အဲၣ်လၢအုၣ်က့ၤခီၣ်က့ၤတၢ်, ဒီးတၢ်ဆၢကတီၢ်န့ၣ် ချါခနၣ် 210, ဒီးလံာ် 1 ၡမူၤအ့လး တၢ်တပာ်ဖျါစ့ၢ်ကီးပှၤကွဲးတၢ်အမံၤဘၣ်, ဒီးတၢ်ဂ့ၢ်အီၤန့ၣ် ယွၤပၢတၢ်ဒ်စီၤပၤအသိး, တၢ်ဆၢကတီၢ်န့ၣ် ချါခနၣ် 210 အလၢာ်အဆၢကတီၢ်, ဒီးလံာ် 2 ၡမူၤအ့လးန့ၣ် ပှၤကွဲးတၢ် တၢ်တပာ်ဖျါမံၤဘၣ်, ဒီးတၢ်ဂ့ၢ်အီၤန့ၣ် စီၤဒၤဝံး အတၢ်ပၢတၢ်ပြး, စီၤဒၤဝံးပၢတၢ်, ဒီးတၢ်ဆၢကတီၢ်န့ၣ် ချါခနၣ် 210 အကတၢၢ်စ့ၢ်ကီးန့ၣ်လီၤ. ဒီးလံာ် 1 စီၤပၤ, လံာ် 1 စီၤပၤန့ၣ် ပှၤကွဲးတၢ်အမံၤတဖျါဘၣ်, ဒီးတၢ်ဂ့ၢ်အီၤန့ၣ် အံၣ်စရ့လးဒီးယူဒၤစီၤပၤတဖၣ်, ဒီးတၢ်ဆၢကတီၢ်န့ၣ် ချါခနၣ် 560 ဒီး 550 အဆၢကတီၢ်, ဒီးလံာ် 2 စီၤပၤ ပှၤကွဲးတၢ်အမံၤတၢ်တပာ်ဖျါစ့ၢ်ကီးဘၣ်, ဒီးတၢ်ဂ့ၢ်အီၤန့ၣ် အံၣ်စရ့လးဒီးယူဒၤစီၤပၤတဖၣ်, ဒီးလံာ် 1 ကွဲးနီၣ်တၢ်, လံာ် 1 ကွဲးနီၣ်န့ၣ် ပှၤကွဲးတၢ်န့ၣ် မ့ၢ်ဒၣ်စီၤအ့စြၤ, ဒီးတၢ်ဂ့ၢ်အီၤန့ၣ် အံၣ်စရ့လး တၢ်အုၣ်က့ၤခီၣ်က့ၤ တၢ်စံၣ်စိၤတဲစိၤ, ဒီးတၢ်ဆၢကတီၢ်န့ၣ် ချါခနၣ် 450 ဒီး 420 အဆၢကတီၢ်န့ၣ်လီၤ. ဒီးလံာ် 2 ကွဲးနီၣ်တၢ်, လံာ် 2 ကွဲးနီၣ်တၢ်န့ၣ် ပှၤကွဲးတၢ်န့ၣ်မ့ၢ်ဒၣ် စီၤအ့စြၤ, ဒီးတၢ်ဂ့ၢ်အီၤန့ၣ် တၢ်ဘူၣ်ထီၣ်ဘါထီၣ်အတီ, ဒီးတၢ်မူထီၣ်ဂဲၤထီၣ်, ဒီးတၢ်မၤဂ့ၤထီၣ်တၢ်, ဒီးတၢ်ဆၢကတီၢ်န့ၣ် ချါခနၣ် 450 ဒီး 420 အဆၢကတီၢ်စ့ၢ်ကီးန့ၣ်လီၤ. ဒီးလံာ်ဟ့စြၤ, လံာ်ဟ့စြၤဒီးမ့ၢ်ဒၣ်ပှၤကွဲးတၢ်န့ၣ် စီၤဟ့စြၤ, ဒီးတၢ်ဂ့ၢ်အီၤန့ၣ် တၢ်ဘှီဘၣ်က့ၤ, တၢ်ဘှီမၤဂ့ၤထီၣ်က့ၤ ပှၤအိၣ်လီၤတဲာ်စှၤဂၤ, ဒီးတၢ်ဆၢကတီၢ်န့ၣ် ချါခနၣ် 450 ဒီး 420, ဒီးလံာ်နဃ့မယၤ, ပှၤကွဲးတၢ်န့ၣ်မ့ၢ်ဒၣ် စီၤဟ့စြၤ ဒီးစီၤနဃ့မယၤ, ဒီးတၢ်ဂ့ၢ်အီၤန့ၣ် တၢ်ဘှီထီၣ်က့ၤ ယရူၤၡလ့ၣ်အဝ့ၢ်ခိၣ်ဒူ, ဒီးတၢ်ဆၢကတီၢ်န့ၣ် ချါခနၣ် 430 ဒီး 420 အဆၢကတီၢ်စ့ၢ်ကီးန့ၣ်လီၤ. ဒီးလံာ်နီၢ်အ့စတၢ်, လံာ်နီၢ်အ့စတၢ်န့ၣ် ပှၤကွဲးတၢ်န့ၣ်အမံၤတအိၣ်ဖျါစ့ၢ်ကီးဘၣ်, ဒီးတၢ်ဂ့ၢ်အီၤန့ၣ် ယွၤတၢ်အံးတၢ်ကွၢ် ဒီးအတၢ်ကဟုကယာ်, ဒီးတၢ်ဆၢကတီၢ်န့ၣ် ချါခနၣ် 460 ဒီး 400, ဒီးလံာ် ဒီးလံာ်ယိၤဘး ပှၤကွဲးတၢ်အမံၤတၢ်တပာ်ဖျါစ့ၢ်ကီးဘၣ်, ဒီးတၢ်ဂ့ၢ်အီၤန့ၣ် ဘၣ်မနုၤလၢပှၤတီပှၤလိၤတူၢ်ဘၣ်တၢ်နးတၢ်ဖှီၣ်အံၤလဲၣ်. တၢ်ဂ့ၢ်အီၤန့ၣ် ဘၣ်မနုၤလၢပှၤတီပှၤလိၤတူၢ်ဘၣ်တၢ်နးတၢ်ဖှီၣ်အံၤလဲၣ်. တၢ်ဆၢကတီၢ်အီၤန့ၣ် လံာ်တဘ့ၣ်န့ၣ် တၢ်တသ့ၣ်ညါစ့ၢ်ကီးလီၤတံၢ်လီၤဆဲးဘၣ်န့ၣ်လီၤ. ဒီးလံာ်ထါစံးထီၣ်ပတြၢၤ ပှၤကွဲးတၢ်မံၤန့ၣ် မ့ၢ်ဒၣ်စီၤဒၤဝံးဒီးပှၤအဂုၤအဂၤတဖၣ်, တၢ်လၢလံာ်စံးထီၣ်ပတြၢၤန့ၣ် ပှၤကွဲးအီၤလၢပှၤအါဂၤစ့ၢ်ကီး. အဃိဒီးတၢ်ဂ့ၢ်အီၤန့ၣ် တၢ်ထုကဖၣ်ဒီးတၢ်စံးထီၣ်ပတြၢၤတဖၣ်, တၢ်ဆၢကတီၢ်န့ၣ် ချါခါနး 210 ဆူ 205, ဒီးလံာ်တၢ်ကတိၤဒိ ပှၤကွဲးတၢ်န့ၣ်မ့ၢ်ဒၣ် စီၤပၤစီၤၡလိၤမိၣ် ဒီးပှၤအဂုၤအဂၤတဖၣ်, ဒီးတၢ်ဂ့ၢ်အီၤန့ၣ် တၢ်ကူၣ်သ့လၢတၢ်တီတၢ်လိၤ အတၢ်အိၣ်မူအဂီၢ်, ဒီးတၢ်ဆၢကတီၢ်အီၤန့ၣ် မ့ၢ်ဒၣ်ချါခါနး 970 ဒီး 700 အဆၢကတီၢ်န့ၣ်လီၤ. ဒီးလံာ်တၢ်ပှၤစံၣ်တဲၤတဲလီၤတၢ်, လံာ်ပှၤစံၣ်တဲၤတဲလီၤတၢ်န့ၣ် ဘၣ်တၢ်သ့ၣ်ညါအီၤလၢပှၤကွဲးတၢ်န့ၣ်မ့ၢ်ဒၣ် စီၤပၤစီၤၡလိၤမိၣ်, ဒီးတၢ်ဂ့ၢ်အီၤန့ၣ် တၢ်အိၣ်မူလၢအအိၣ်ဒီးယွၤအံၤ မ့ၢ်တၢ်ကလီကလီန့ၣ်လီၤ. ခီဖျိတၢ်အိၣ်မူလၢအတအိၣ်ဒီးယွၤအံၤ မ့ၢ်တၢ်ကလီကလီန့ၣ်လီၤ. တၢ်ဂ့ၢ်မိၢ်ပှၢ်, ဒီးတၢ်ဆၢကတီၢ်န့ၣ် ချါခါနး 935 န့ၣ် ဒီးလံာ်တၢ်သးဝံၣ်တဖၣ် တၢ်သးဝံၣ်, ပှၤကွဲးတၢ်န့ၣ်မ့ၢ်ဒၣ် စီၤပၤစီၤၡလိၤမိၣ်, ဒီးတၢ်ဂ့ၢ်အီၤန့ၣ် တၢ်တ့တၢ်ဖျီအတၢ်အဲၣ်, ဒီးတၢ်ဆၢကတီၢ်န့ၣ် ချါခါနး 960, ချါခါနး 960, ဒီးလံာ်ဝံယၡါယၤ, ဝံယၡါယၤန့ၣ် ပှၤကွဲးတၢ်မံၤန့ၣ်မ့ၢ်ဒၣ်ဝံယၡါယၤ, တၢ်ဂ့ၢ်အီၤန့ၣ် တၢ်စံၣ်ညီၣ်ဒီးတၢ်အုၣ်က့ၤခီၣ်က့ၤ, ဒီးတၢ်ဆၢကတီၢ်န့ၣ် ချါခါနး 700 ဒီး 680 အဆၢကတီၢ်, ဒီးလံာ်ဝံယံးရမံယၤ, လံာ်ဝံယံးရမံယၤန့ၣ် ပှၤကွဲးတၢ်န့ၣ်မ့ၢ်ဒၣ် ဝံယံးရမံယၤ, ဒီးတၢ်ဂ့ၢ်အီၤန့ၣ် ယွၤအတၢ်စံၣ်ညီၣ်လၢတၢ်ဟးဆှဲးကွံာ်အီၤတသ့ လၢပှၤယူဒၤဖိလၢအတပီၢ်ယၢ်လီၤက့ၤအသးတဖၣ်အဂီၢ်, ဒီးတၢ်ဆၢကတီၢ်န့ၣ် ချါခါနး 585 ဒီး 580, ဒီးလံာ်သးသယုၢ်တၢ်, ပှၤကွဲးတၢ်န့ၣ်မ့ၢ်ဒၣ်ဝံယံးရမံယၤ, ဒီးတၢ်ဂ့ၢ်အီၤန့ၣ် ခဲအံၤအတၢ်သးအုးဒီးဆူညါအတၢ်မုၢ်လၢ်, ဒီးတၢ်ဆၢကတီၢ်န့ၣ် ချါခါနး 586 ဒီး 585 ဆၢကတီၢ်, ဒီးလံာ်ယဃ့းစက့လး, လံာ်ယဃ့းစက့လးန့ၣ် ပှၤကွဲးတၢ်မံၤန့ၣ် မ့ၢ်ဒၣ်ဝံယဃ့းစက့လး, ဒီးတၢ်ဂ့ၢ်အီၤန့ၣ် ယွၤအတၢ်စံၣ်ညီၣ်ဒီးအလၤကပီၤ, တၢ်ဆၢကတီၢ်န့ၣ် ချါခါနး 590 ဒီး 570 ဆၢကတီၢ်, ဒီးလံာ်ဒၤနံးယ့လး ပှၤကွဲးတၢ်န့ၣ်မ့ၢ်ဒၣ်စီၤဒၤနံးယ့လး, ဒီးတၢ်ဂ့ၢ်အီၤန့ၣ် ယွၤပၢတၢ်ခဲလၢာ်လၢတၢ်စံၣ်စိၤတဲစိၤပူၤ, ဒီးတၢ်ဆၢကတီၢ်န့ၣ် ချါခါနး 536 ဒီး 530 ဆၢကတီၢ်, ဒီးလံာ်ဝံဟိၤၡ့ ပှၤကွဲးတၢ်န့ၣ်မ့ၢ်ဒၣ်ဝံဟိၤၡ့, ဒီးတၢ်ဂ့ၢ်အီၤန့ၣ် ယွၤအတၢ်စံၣ်ညီၣ်ဒီးအတၢ်အဲၣ်လၢတၢ်အုၣ်က့ၤခီၣ်က့ၤတၢ်, ဒီးတၢ်ဆၢကတီၢ်န့ၣ် ချါခါနး 715 ဒီး 710 ဆၢကတီၢ်, ဒီးလံာ်ယိၤအ့လး, လံာ်ယိၤအ့လးန့ၣ် ပှၤကွဲးတၢ်န့ၣ်မ့ၢ်ဒၣ်ဝံယိၤအ့လး, ဒီးတၢ်ဂ့ၢ်အီၤန့ၣ် ကစၢ်အမုၢ်နံၤလၢအလီၤဘီလီၤမုၢ်ဒီး အိၣ်ဒီးအကဟုကညီၢ်, ဒီးတၢ်ဆၢကတီၢ်န့ၣ် ချါခါနး 835 ဒီး 830 အဆၢကတီၢ်န့ၣ်လီၤ. လံာ်ဝံအၤမိၣ်, လံာ်ဝံအၤမိၣ်န့ၣ် ပှၤကွဲးတၢ်န့ၣ် စီၤအၤမိၣ်, ဒီးတၢ်ဂ့ၢ်အီၤန့ၣ် တၢ်မၤတၢ်တီတီလိၤလိၤ, တၢ်တီတၢ်လိၤဒီးယွၤအတၢ်ဟ့ၣ်ကၣ်စံၣ်ညီၣ်က့ၤဝဲလၢတၢ်ဒဲးဘးအဃိ, အဝဲန့ၣ်တၢ်ဂ့ၢ်, ဒီးတၢ်ဆၢကတီၢ်န့ၣ် ချါခါနး 760 ဒီး အဝဲ 755 ဆၢကတီၢ်, လံာ်အိၣ်ဘါနယၤ ပှၤကွဲးတၢ်န့ၣ်မ့ၢ်ဒၣ်စီၤအိၣ်ဘါနယၤ, ဒီးတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဒၣ်တၢ်စံၣ်ညီၣ်ကီၢ်အဒိၣ်, ဒီးတၢ်ဆၢကတီၢ်န့ၣ် ချါခါနး 840, ဒီးလံာ်ယိၤနါ ပှၤကွဲးတၢ်န့ၣ်မ့ၢ်ဒၣ်စီၤယိၤနါ, ဒီးတၢ်ဂ့ၢ်အီၤန့ၣ် ယွၤအတၢ်သးကညီၤအတၢ်အုၣ်က့ၤခီၣ်က့ၤလၢအလဲၤဝဲဒိၣ်မး ဒီးတၢ်ဂ့ၢ်အီၤန့ၣ် တၢ်ဆၢကတီၢ်အီၤန့ၣ် ချါခါနး 760, လံာ်မံကၤ, ပှၤကွဲးတၢ်န့ၣ်မ့ၢ်ဒၣ် စီၤမံကၤ, ဝံမံကၤ, ဒီးတၢ်ဂ့ၢ်အီၤန့ၣ် တၢ်စံၣ်ညီၣ်ဒီးမ့ၣ်ၡံအးတၢ်အုၣ်က့ၤခီၣ်က့ၤ, တၢ်ဆၢကတီၢ်န့ၣ် ချါခါနး 740 ဒီး 710 ဆၢကတီၢ်, ဒီးလံာ်နၢ်ဃုာ် ပှၤကွဲးတၢ်န့ၣ် စီၤနၢ်ဃုာ် တၢ်ဂ့ၢ်အီၤန့ၣ် တၢ်ဟးဂူာ်ဟးဂီၤဒီး လၢအကဟဲတုၤအိၣ်ဝ့ၢ်နံၤနဝ့, တၢ်ဟးဂူာ်ဟးဂီၤလၢအကဟဲတုၤအိၣ်ဝ့ၢ်နံၤနဝ့, တၢ်ဂ့ၢ်မိၢ်ပှၢ်, ဒီးတၢ်ဆၢကတီၢ်န့ၣ် ချါကနၣ် 630 ဒီး 620 အဆၢကတီၢ်, ဒီးလံာ်ဃးဘးကူာ်, လံာ်ဃးဘးကူာ်န့ၣ် ပှၤကွဲးတၢ်န့ၣ်မ့ၢ်ဒၣ်စီၤဃးဘးကူာ် ဒီးတၢ်ဂ့ၢ်အီၤန့ၣ် တၢ်အိၣ်မူလၢတၢ်နာ်, ဒီးတၢ်ဆၢကတီၢ်န့ၣ် ချါကနၣ် 606, ဒီးလံာ်စဖါနယၤ, ပှၤကွဲးလံာ်န့ၣ် စီၤစဖါနယၤ, ဒီးတၢ်ဂ့ၢ်အီၤန့ၣ် ယွၤအမုၢ်နံၤ, ယွၤအမုၢ်တနံၤ, ဒီးတၢ်ဆၢကတီၢ်န့ၣ် ချါကနၣ် 630, ဒီးလံာ်ဝံဃးကဲန့ၣ် ပှၤကွဲးလံာ်န့ၣ်မ့ၢ်ဒၣ်စီၤဃးကဲ လၢအမ့ၢ်ဒၣ်ပသ့ၣ်ညါလၢဝံဃးကဲ, ဒီးတၢ်ဂ့ၢ်အီၤန့ၣ် တၢ်သူၣ်ထီၣ်က့ၤယွၤအတၢ်လုၢ်ဟံၣ်, ဒီးတၢ်ဆၢကတီၢ်န့ၣ် ချါကနၣ် 520, ဒီးလံာ်စကၤရံယၤ, ပှၤကွဲးလံာ်န့ၣ် စီၤစကၤရံယၤ, ဒီးတၢ်ဂ့ၢ်အီၤန့ၣ် တၢ်မၤဝံၤက့ၤတၢ်လုၢ်ဟံၣ်, ဒီးတၢ်မၤလၢထီၣ်ပှဲၤထီၣ်မ့ၤၡံအၤအတၢ်အၢၣ်လီၤအီလီၤတဖၣ်, ဒီးတၢ်ဆၢကတီၢ်န့ၣ် ချါကနၣ် 520 ဒီး 470 အဆၢကတီၢ်, ဒီးလံာ်မၤလကံ, ပှၤကွဲးတၢ်န့ၣ်မ့ၢ်ဒၣ်စီၤမၤလကံ, ဒီးတၢ်ဂ့ၢ်န့ၣ် ယွၤအတၢ်လိာ်ဘၢလိာ်ကွီၢ်ဒီးထီဒါယူဒၤ တၢ်ဘါလုၢ်လၢ်ထူသနူ လၢတၢ်ဆိၣ်မၢကဲကုၢ်ဝံၤအလီၢ်ခံ, ဒီးတၢ်ဆၢကတီၢ်န့ၣ်မ့ၢ်ဒၣ် ချါကနၣ် 430 ဒီး 420 အဆၢကတီၢ်န့ၣ်လီၤ. အဝဲအံၤမ့ၢ်ဒၣ်လံာ်စီဆှံ အလီၢ်လံၤ တကတြူၢ် လၢပှၤကွဲးတၢ် ဒီးတၢ်ဆၢကတီၢ် ဒီးတၢ်ဂ့ၢ်မိၢ်ပှၢ်သ့ၣ်တဖၣ်န့ၣ်လီၤ. ပကလဲၤကဒီးလၢလံာ်စီဆှံအသီတကတြူၢ်, လံာ်မးသဲ, ဘၣ်တၢ်ကွဲးတၢ်န့ၣ်မ့ၢ်ဒၣ်စီၤမးသဲ, ဒီးတၢ်ဂ့ၢ်အီၤန့ၣ် ယ့ၣ်ၡူးမ့ၢ်မ့ၤၡံအၤစီၤပၤ, ဒီးတၢ်ဆၢကတီၢ်န့ၣ် ခနၣ် 60, အခီပညီန့ၣ် ခရံာ်အနံၣ် 60, လံာ်မၢ်ကူး ပှၤကွဲးတၢ်စီၤမၢ်ကူး, ဒီးတၢ်ဂ့ၢ်အီၤန့ၣ် ကစၢ်ခရံာ်တၢ်ကုၢ်အပှၤ, တၢ်ဆၢကတီၢ်န့ၣ် ခနၣ် 55 ဒီး 65, လံာ်လူၤကၣ် ပှၤကွဲးတၢ်စီၤလူၤကၣ်, ဒီးတၢ်ဂ့ၢ်အီၤန့ၣ် ကစၢ်ခရံာ်ယွၤပှၤကညီအတၢ်အုၣ်က့ၤခီၣ်က့ၤကစၢ်, ဒီးတၢ်ဆၢကတီၢ်န့ၣ် ခနၣ် 60 ဒီး 63, လံာ်ယိၤဟၣ် ပှၤကွဲးတၢ်န့ၣ်မ့ၢ်ဒၣ်စီၤယိၤဟၣ်, ဒီးတၢ်ဂ့ၢ်အီၤန့ၣ် ယ့ၣ်ၡူးမ့ၢ်ယွၤအဖိခွါ, တၢ်ဆၢကတီၢ်န့ၣ် ခနၣ် 60 ဒီး 65, လံာ်မၤတၢ် ပှၤကွဲးလံာ်အမံၤမ့ၢ်ဒၣ်စီၤလူၤကၣ်, ဒီးတၢ်ဂ့ၢ်အီၤန့ၣ် တၢ်ရၤလီၤတၢ်သးခုကစီၣ် အတၢ်မၤနၢၤခီဖျိသးစီဆှံအစိကမီၤ, တၢ်ဆၢကတီၢ်န့ၣ် ခနၣ် 63, ဒီးလံာ်ရိမ့ၤ ပှၤကွဲးဒၣ်စီၤပီလူး, တၢ်ဂ့ၢ်အီၤန့ၣ် ယွၤအတၢ်တီတၢ်လိၤအံၤ ဘၣ်တၢ်လီၣ်ဖျါထီၣ်အီၤ, ဒီးတၢ်ဆၢကတီၢ်န့ၣ် ခနၣ် 57, လံာ်တၢကရံၣ်သူး ပှၤကွဲးဒၣ်စီၤပီလူး, တၢ်ဆၢကတီၢ် တၢ်ဂ့ၢ် တၢ်အိၣ်ဖှိၣ် အတၢ်ကီတၢ်ခဲ ဒီးအတၢ်စံးဆၢတဖၣ်, ဒီးတၢ်ဆၢကတီၢ်န့ၣ် ခနၣ် 55 ဒီး 56, လံာ်ခံကရံၣ်သူး ပှၤကွဲးဒၣ်စီၤပီလူး, တၢ်ဂ့ၢ်အီၤန့ၣ် တၢ်လၤတၢ်ကပီၤ ခီဖျိတၢ်နးတၢ်ဖှီၣ်, တၢ်ဆၢကတီၢ် ခနၣ် 55 ဒီး 56 အဆၢကတီၢ်, လံာ်ကလၤတံ ပှၤကွဲးလံာ်န့ၣ် မ့ၢ်ဒၣ်စီၤပီလူး, ဒီးတၢ်ဂ့ၢ်အီၤန့ၣ် တၢ်အုၣ်က့ၤခီၣ်က့ၤခီဖျိ တၢ်ဘျုးတၢ်ဖှိၣ်လၢတၢ်နာ်အဃိ, တၢ်ဆၢကတီၢ်န့ၣ် ခနၣ် 49, လံာ်အ့းဖ့းစူး ပှၤကွဲးဒၣ်န့ၣ်မ့ၢ်ဒၣ်စီၤပီလူး, ဒီးတၢ်ဆၢကတီၢ် တၢ်ဂ့ၢ်အီၤန့ၣ် ခရံာ်ဒီးတၢ်အိၣ်ဖှိၣ်, တၢ်ဆၢကတီၢ်န့ၣ် ခနၣ် 62, လံာ်ဖံလံးပံး ပှၤကွဲးဒၣ်စီၤပီလူး, ဒီးတၢ်ဂ့ၢ်န့ၣ် တၢ်သးခုကစီၣ်အတၢ်အိၣ်မူလၢခရံာ်အဂီၢ်, ဒီးတၢ်ဆၢကတီၢ်န့ၣ် မ့ၢ်ဒၣ် ခနၣ် 62 ဒီး 63 ဆၢကတီၢ်, လံာ်ကလီးစဲ ပှၤကွဲးလံာ်န့ၣ် စီၤပီလူး, တၢ်ဂ့ၢ်အီၤန့ၣ် ခရံာ်မ့ၢ်တၢ်ဒိၣ်တၢ်ထီကတၢၢ်ကစၢ်, ဒီးတၢ်ဆၢကတီၢ်န့ၣ် ခနၣ် 62, လံာ်တၢသ့းစၤလနံ ပှၤကွဲးဒၣ်န့ၣ်မ့ၢ်ဒၣ် စီၤပီလူး, တၢ်ဂ့ၢ်အီၤန့ၣ် ခရံာ်အတၢ်ဟဲက့ၤ, ဒီးတၢ်ဆၢကတီၢ်န့ၣ် ခနၣ် 51, ဒီးလံာ်ခံသ့းစၤလနံအီၤန့ၣ် ပှၤကွဲးဒၣ်မ့ၢ်ဒၣ်စီၤပီလူး, ဒီးတၢ်ဂ့ၢ်အီၤန့ၣ် ခရံာ်အတၢ်ဟဲကဒါက့ၤ, ခရံာ်အတၢ်ဟဲက့ၤကဒါက့ၤ, ဒီးတၢ်ဆၢကတီၢ်န့ၣ် ခနၣ် 51 ဒီး 52, လံာ် 1 တံၤမသ့းပှၤကွဲးတၢ်န့ၣ်မ့ၢ်ဒၣ်စီၤပီလူး, ဒီးတၢ်ဂ့ၢ်အီၤန့ၣ် တၢ်နာ်မိၢ်ပှၢ်လၢအသိၣ်က့ၤ တၢ်သိၣ်ဂ့ၤအသိၣ်အဂ့ၤ ဒီးတၢ်အဲၣ်ထူအဲၣ်ယွၤ, တၢ်နာ်အမိၢ်ပှၢ်လၢအသိၣ်အဂ့ၤ ဒီးအတၢ်အဲၣ်ထူအဲၣ်ယွၤ, အခီပညီန့ၣ် တၢ်နာ်အမိၢ်ပှၢ်လၢတၢ်သိၣ်တၢ်သီလၢအဂ့ၤ ဒီးတၢ်အဲၣ်ထူအဲၣ်ယွၤ. လံာ်အဝဲအံၤန့ၣ် ဘၣ်တၢ်ကွဲးအီၤ ခနၣ် 65, ဒီးလံာ် 2 တံၤမသ့းန့ၣ် မ့ၢ်ဒၣ် ပှၤကွဲးတၢ်မ့ၢ်ဒၣ်စီၤပီလူး, ဒီးတၢ်ဂ့ၢ်အီၤန့ၣ် တၢ်တူၢ်တၢ်အိၣ်ဒီးတၢ်နာ်အဂၢၢ်ကျၢၤ, ခီပညီန့ၣ် ပတူၢ်တၢ်န့ၣ် ပကဘၣ်အိၣ်ဒီးတၢ်စူၢ်တၢ်နာ်လၢအဂၢၢ်ကျၢၤ, တၢ်ဆၢကတီၢ်န့ၣ် ခနၣ် 67. လံာ်တံတူးပှၤကွဲးတၢ်မ့ၢ်ဒၣ်စီၤပီလူး, တၢ်ဂ့ၢ်အီၤန့ၣ် တၢ်သိၣ်တၢ်သီလၢအဂ့ၤအဘၣ်ဒီးတၢ်မၤလၢအဂ့ၤအဘၣ်တဖၣ်, တၢ်ဆၢကတီၢ်န့ၣ် ခနၣ် 65 ဒီး 66. လံာ်ဖံလံးမိၣ်ပှၤကွဲးတၢ်န့ၣ် စီၤပီလူး, ဒီးတၢ်ဂ့ၢ်န့ၣ် တၢ်မၤဘၣ်လိာ်က့ၤတၢ်, တၢ်မၤဘၣ်လိာ်က့ၤတၢ်, တၢ်ဆၢကတီၢ်န့ၣ် ခနၣ် 62. လံာ်ဧ့ၤဘြံၤ ပှၤကွဲးလံာ်အမံၤ တၢ်တပာ်ဖျါအီၤဘၣ်, ဘၣ်ဆၣ်ဒီးလံာ်တဘ့ၣ်အံၤန့ၣ် ပမ့ၢ်ကွၢ်လၢလံာ်စီဆှံအခိၣ်တီန့ၣ် ဖျါအီၤဒ်အမ့ၢ် စီၤပီလူးအတၢ်ပရီတဘ့ၣ်စ့ၢ်ကီး, နာ်က့န့ၣ် လၢတၢ်ဃုထံၣ်သ့ၣ်ညါန့ၣ် တၢ်တပာ်ဖျါအမံၤစ့ၢ်ကီးဘၣ်. အဃိဒီးလံာ်တဘ့ၣ်အံၤန့ၣ် တၢ်ဂ့ၢ်မိၢ်ပှၢ်န့ၣ် တၢ်အၢၣ်လီၤလၢအဂ့ၤဒိၣ်ထီၣ်, ခီမီတၢ်အၢၣ်လီၤအီလီၤလၢအဂ့ၤဒိၣ်ထီၣ်, ဒီးတၢ်ဆၢကတီၢ်န့ၣ် ခနၣ် 67 ဒီး 69 ဆၢကတီၢ်. လံာ်ယၤကိာ် ပှၤကွဲးတၢ်န့ၣ်မ့ၢ်စီၤယၤကိာ်, တၢ်ဂ့ၢ်အီၤန့ၣ် တၢ်နာ်လၢအမၤတၢ်, အခီပညီတၢ်နာ်န့ၣ်ကဘၣ်အိၣ်ဒီးတၢ်မၤ, တၢ်ဆၢကတီၢ်န့ၣ် ခနၣ် 45 ဒီး 49 ဆၢကတီၢ်. ဒီးလံာ် 1 ပ့းတရူး ပှၤကွဲးတၢ်န့ၣ်မ့ၢ်စီၤပ့းတရူး, ဒီးတၢ်ဂ့ၢ်န့ၣ် တၢ်ဒိးတၢ်နးတၢ်ဖှီၣ်လၢခရံာ်အဂီၢ်, တၢ်ဆၢကတီၢ်န့ၣ် ခနၣ် 60 ဒီး 63 တၢ်ဆၢကတီၢ်န့ၣ်လီၤ. လံာ် 2 ပ့းတရူး ပှၤကွဲးတၢ်န့ၣ် စီၤပ့းတရူး, တၢ်ဂ့ၢ်န့ၣ် တၢ်မ့ၢ်တၢ်တီ အတၢ်သးတီလၢအထီဒါလိာ်အသးဒီး သရၣ်အဘျၣ်တဖၣ်, ဒီးတၢ်ဆၢကတီၢ်န့ၣ် ခနၣ် 66 ဒီး 68. လံာ် 1 ယိၤဟၣ် ပှၤကွဲးတၢ်န့ၣ်မ့ၢ်ဒၣ်စီၤယိၤဟၣ်, တၢ်ဂ့ၢ်န့ၣ် တၢ်မ့ၢ်တၢ်တီ ဒီးတၢ်တီတၢ်လိၤ, တၢ်ဆၢကတီၢ်န့ၣ် ခနၣ် 58 ဒီး 95 ဆၢကတီၢ်. လံာ် 2 ယိၤဟၣ်န့ၣ် ပှၤကွဲးတၢ်န့ၣ်မ့ၢ်ဒၣ်စီၤယိၤဟၣ်, တၢ်ဂ့ၢ်န့ၣ် တၢ်လဲၤတၢ်လၢတၢ်မ့ၢ်တၢ်တီအပူၤ, တၢ်ဂ့ၢ်မိၢ်ပှၢ်န့ၣ် တၢ်လဲၤတၢ်လၢတၢ်မ့ၢ်တၢ်တီအပူၤ, တၢ်ဆၢကတီၢ်န့ၣ် ခနၣ် 65 ဒီး 95 ဆၢကတီၢ်. ဒီးလံာ် 3 ယိၤဟၣ်န့ၣ် ပှၤကွဲးတၢ်န့ၣ်မ့ၢ်ဒၣ်စီၤယိၤဟၣ်, တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဒၣ် မၤတၢ်လၢတၢ်သးတီအပူၤ, မၤတၢ်လၢတၢ်သးတီအပူၤ, တၢ်ဆၢကတီၢ်န့ၣ် ခနၣ် 58 ဒီး 95 ဆၢကတီၢ်. လံာ်ယူဒၤ ပှၤကွဲးလံာ်န့ၣ် မ့ၢ်ဒၣ်စီၤယူဒၤ, ဒီးတၢ်ဂ့ၢ်န့ၣ် တၢ်ဒုးတၢ်လၢတၢ်နာ်အဂီၢ်, ဒီးတၢ်ဆၢကတီၢ်န့ၣ် ခနၣ် 70 ဒီး 80 အဆၢကတီၢ်. ဒီးလံာ်လီၣ်ဖျါ ပှၤကွဲးတၢ်န့ၣ်မ့ၢ်ဒၣ် စီၤယိၤဟၣ်, ဒီးတၢ်ဂ့ၢ်မိၢ်ပှၢ်န့ၣ် တၢ်ထီဒုၣ်ထီဒါဒီး တၢ်လၢထီၣ်ပှဲၤထီၣ်, တၢ်ထီဒုၣ်ထီဒါဒီးတၢ်လၢထီၣ်ပှဲၤထီၣ်, ဒီးမ့ၢ်လံာ်တဘ့ၣ်လၢခံကတၢၢ်လၢလီၣ်ဖျါထီၣ်က့ၤ ကစၢ်ယ့ၣ်ၡူးခရံာ် အဂ့ၢ်အကျိၤလၢခံကတၢၢ်စ့ၢ်ကီးန့ၣ်လီၤ. ဒီးတၢ်ဆၢကတီၢ်န့ၣ် ခနၣ် 90 ဒီး 96 ဆၢကတီၢ်န့ၣ်လီၤ. အဝဲအံၤမ့ၢ်ဒၣ် လံာ်စီဆှံ အသီတကတြူၢ် မတၤကွဲးအီၤလဲၣ်, ဒီးလၢတၢ်ဂ့ၢ်တၢ်ကျိၤမနုၤလဲၣ်, ဒီးလၢအနံၣ်အလါန့ၣ်လီၤ. ဖဲလၢပမၤလိလံာ်စီဆှံအလီၢ်လံၤဒီးလံာ်စီဆှံအသီန့ၣ်ဒီး တၢ်လၢပကြၢးနၢ်ပၢၢ်တခါန့ၣ် လံာ်စီဆှံအလီၢ်လံၤန့ၣ် မ့ၢ်ဒၣ်ချါခနၣ် တချုးလၢကစၢ်ယ့ၣ်ၡူးခရံာ်အိၣ်ဖျဲၣ်ဒံးဘၣ် အနံၣ်အလါသ့ၣ်တဖၣ်, မ့မ့ၢ်လၢခနၣ်ဟီန့ၣ် မ့ၢ်ဒၣ်ခရံာ်နံၣ်, ခီမ့ၢ်န့ၣ် ကစၢ်ယ့ၣ်ၡူးခရံာ်အိၣ်ဖျဲၣ်ဒီးအနံၣ်အလါအဆၢကတီၢ်န့ၣ်လီၤ. ပလံာ်စီဆှံလၢအမ့ၢ်ဒၣ်ကစၢ်ယွၤကလုၢ်ကထါအံၤန့ၣ် ပမၤလိတ့ၢ်အီၤလံ မတၤကွဲးလဲၣ်, ဒီးကွဲးလၢအဆၢကတီၢ်ဖဲလဲၣ်, ဒီးတၢ်ဂ့ၢ်တၢ်ကျိၤမနုၤလဲၣ်, စးထီၣ်လၢလံာ် 1 မိၤၡ့ တုၤလၢလံာ်လီၣ်ဖျါလံာ် 66 ဘ့ၣ်အံၤန့ၣ်ဒီး မ့တမ့ၢ်လၢ ပတဲအဂ့ၢ်အကျိၤဘျဲးဘျဲးဘျီဘျီသနာ်က့ဒီး တၢ်ဂ့ၢ်ခိၣ်သ့ၣ်တဖၣ်န့ၣ် ပသ့ၣ်ညါလံ. အဃိသတးဒီး ပ ပကဃုနၢ်ပၢၢ်မၤလိအါထီၣ်ကဒီးဆူညါ ပအဲၣ်ဒိးဟ့ၣ်ဂံၢ်ဘါလိာ်ပသးဒ်န့ၣ်, အိၣ်ဒီးပှၤလၢမၤလိသကိးတၢ်ဒီးပှၤလၢတဘျီညါအံၤန့ၣ် ပစံးဘျုးက့ၤသုဒိၣ်မး, လၢသုဒိကနၣ်, ဒီးသုမၤလိ, ဒီးသုဟံးန့ၢ်သးတၢ်ဂံၢ်တၢ်ဘါ လၢမ့ၢ်ဒၣ်ယွၤအကလုၢ်ကထါန့ၣ်လီၤ. လၢခံကတၢၢ်န့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်ပသးအံၤလီၤ. တနံၤညါဒ်အမ့ၢ်တ့ၢ်လံာ်စီဆှံမုၢ်နံၤအသိးဒီး လံာ်စီဆှံမ့ၢ်တၢ်မနုၤလဲၣ်န့ၣ်, ပမ့ၢ်ကွၢ်လၢလံာ်စံးထီၣ်ပတြၢၤ 119 အဆၢဖိ 105 န့ၣ် စံးဝဲဒၣ်, နကလုၢ်ကထါန့ၣ်မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. အဃိသတးဒီးလံာ်စီဆှံန့ၣ် မ့ၢ်တၢ်မနုၤလဲၣ်. ပကစံးလၢ လံာ်စီဆှံန့ၣ်မ့ၢ် တၢ်လုၢ်ဒိၣ်ပှ့ၤဒိၣ် လၢပဝဲပှၤစူၢ်က့ၤနာ်က့ၤတၢ်တဖၣ်အဂီၢ်လီၤ. ဖဲအံၤန့ၣ် ပကမၤလိသကိးတၢ်ဂ့ၢ်သၢမံၤ, တၢတမံၤန့ၣ် လံာ်စီဆှံန့ၣ်မ့ၢ်ဒၣ်နီၢ်သးတၢ်အီၣ်, လံာ် 1 ပ့းတရူးအခိၣ် 2 ဒီး အဆၢဖိ 2 န့ၣ် တဲဝဲဒၣ်ဒ်အံၤ, ဆၢန့ၢ်တၢ်နုၢ်ထံနီၢ်စၢ်ဘၣ်ဃးဒီးသူၣ်ဒီသး, ဒ်သိးသုကဒိၣ်ထီၣ်လၢအီၤတုၤလၢတၢ်အုၣ်က့ၤခီၣ်က့ၤတက့ၢ်. အဝဲအံၤလံာ်စီဆှံဟ့ၣ်ဂံၢ်ဘါပှၤလၢ ပမ့ၢ်ဖးကစၢ်ယွၤကလုၢ်ကထါလံာ်စီဆှံန့ၣ် ဆၢန့ၢ်ဒံးတၢ်နုၢ်ထံဒံး ဘၣ်ဃးလၢသူၣ်သးတၢ်အီၣ်တဖၣ်, နီၢ်ခိပကဒိၣ်ထီၣ်အဂီၢ်န့ၣ် ပအီၣ်တၢ်တနံၤတဘျီခံဘျီ တုၤလၢသၢဘျီ, ဒ်သိးလၢသူၣ်လၢသးပကဒိၣ်ထီၣ်အဂီၢ်န့ၣ် ယွၤကလုၢ်ကထါလံာ်စီဆှံ အဝဲန့ၣ် ပကြၢးဖးအီၤ ဒ်သိးပကမၤန့ၢ်အါထီၣ်နီၢ်သးတၢ်အီၣ်, ဒ်သိးပကဒိၣ်တုာ်တိာ်ပှဲၤလၢနီၢ်ခိနီၢ်သးအဂီၢ်စ့ၢ်ကီးန့ၣ်လီၤ. ခံမံၤတမံၤ, လံာ်စီဆှံန့ၣ်မ့ၢ်တၢ်ကပီၤ, လံာ်ထါစံးပတြၢၤ 119 အဆၢဖိ 105, နကလုၢ်ကထါန့ၣ်မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. ပဟးလၢမုၢ်နၤခီန့ၣ် ဒ်သိးပကထံၣ်တၢ်အဂီၢ်န့ၣ် ပဘၣ်မၤကပီၤတၢ်, ထိဒၣ်မံ ယွဲၢ်ကပီၤတၢ်ကပီၤတခါခါ ဒ်သိးပကထံၣ်တၢ်အဂီၢ်, ပနီၣ်ကါန့ၣ် ဒ်သိးလၢမုၢ်နၤခီန့ၣ် ပကထံၣ်တၢ် ပဘၣ်အိၣ်ဒီးမ့ၣ်အူ အဒိၣ်မ့ၣ်အူဆံး, အဝဲန့ၣ်လၢနီၢ်ခိတၢ်ကပီၤအဂီၢ် ဒ်သိးပသုတဘၣ်ဒိဘၣ်ထံး ပသုတလီၤဃံၤတဂ့ၤအဂီၢ်န့ၣ် ပသူတၢ်ကပီၤ, ဒ်န့ၣ်အသိးလၢသူၣ်လၢသးန့ၣ် ဒ်သိးပကထံၣ်တၢ်ကပီၤအဂီၢ်န့ၣ် ပကဘၣ်ဖးကစၢ်ယွၤကလုၢ်ကထါ, တုၤမ့ၢ်ပဖးကစၢ်ယွၤကလုၢ်ကထါဘၣ်န့ၣ် ကစၢ်ယွၤကလုၢ်ကထါ ကလ့န့ၢ်ပကျဲ, ဒ်သိးပခီၣ်သုတဘၣ်တိၢ် ပသုတလီၤဃံၤတဂ့ၤအဂီၢ်, အဝဲန့ၣ်မ့ၢ်ဒၣ် တၢ်ကပီၤလၢပကျဲအဂီၢ် ဒ်လံာ်စီဆှံစံးဘၣ်ပှၤအသိးန့ၣ်လီၤ. ဒီးတၢ်သၢမံၤတမံၤအံၤန့ၣ် မ့ၢ်ဒၣ် သးအနး ဖဲလံာ်ဧ့ၤဘြံၤခိၣ် 4 အဆၢဖိ 12 န့ၣ်, အဂ့ၢ်ဒ်အံၤ, ယွၤအကလုၢ်ကထါမ့ၢ်တၢ်မူဒီးမၤတၢ်သ့, ဒီးအကနၣ်အ့ၣ်ဂ့ၤန့ၢ်နးတဘ့ၣ်လၢအကနၣ်အ့ၣ်ခံခီလိာ်လီၤ. ဒီးဆဲးဖျိတုၤအနီၤဖးတၢ်မူ, ဒီးပသးအဆၢ, ဒီးအသးကံၢ်, ဒီးမ့ၢ်တၢ်လၢအသ့ၣ်ညါပသးအတၢ်ဆိကမိၣ်ဒီးအတၢ်ကူၣ်တၢ်ဖးတဖၣ်န့ၣ်လီၤ. အဝဲအံၤပာ်ဖျါထီၣ်ဝဲဒၣ်လၢ ယွၤကလုၢ်ကထါန့ၣ်မ့ၢ်ဒၣ်သးအနး, တၢ်လၢနးန့ၣ် လၢပစိၤဆၢကတီၢ်ခဲအံၤန့ၣ် ပှၤတသူအါလၢၤဘၣ်. ဘၣ်ဆၣ်မ့မ့ၢ်လၢဒ်သိး ပှၤလၢခံလၢပျၢၤလၢညါသ့ၣ်တဖၣ်န့ၣ် ဒုးလိာ်ယၤလိာ်သးလၢနး မ့ၢ်တၢ်စုကဝဲၤဖးဒိၣ်တခါ ဒ်န့ၣ်အသိး ဒ်သိးပကမၤနၢၤတၢ်န့ၣ် ပကဘၣ်အိၣ်ဒီးတၢ်စုကဝဲၤလၢအမ့ၢ်ဝဲဒၣ် နး ဃဲၣ်ဧိၤဘီဧိၤ, ဒ်ပှၤလၢပျၢၤသ့ၣ်တဖၣ်ဒုးတၢ်အဂီၢ်န့ၣ် အဝဲသ့ၣ်တဖၣ်ဒုးတၢ်လၢဃဲၣ်ဧိၤဘီဧိၤလၢနးသ့ၣ်တဖၣ် အိၣ်ဒီးတၢ်စုကဝဲၤသ့ၣ်တဖၣ် လၢလၢပှဲၤပှဲၤ ဒီးမၤနၢၤကွံာ်အဒုၣ်အဒါသ့ဝဲ. ဒ်န့ၣ်အသိးလၢသူၣ်လၢသးန့ၣ် ပကမၤနၢၤကွံာ် ပဒုၣ်ပဒါမုၣ်ကီၤလံၢ်အဂီၢ်န့ၣ် ပကဘၣ်သူဝဲဒၣ်သးနးလၢမ့ၢ်ဒၣ် ယွၤကလုၢ်ကထါလံာ်စီဆှံန့ၣ်လီၤ. ဖဲအံၤန့ၣ် လံာ်စီဆှံပာ်ဖျါဒၣ်လၢ ယွၤကလုၢ်ကထါန့ၣ်မ့ၢ်တၢ်လၢအမူ ဒီးမၤတၢ်သ့ ဒီးအကနၣ်အ့ၣ်ဂ့ၤဒိၣ်န့ၢ်နးတဘ့ၣ်လၢအကနၣ်အ့ၣ်ခံခီလၢာ်, ခီဖျိန့ၣ်ဂ့ၤဒိၣ်မး, ယွၤကလုၢ်ကထါအံၤဂ့ၤဒိၣ်မး, ပမ့ၢ်သူအီၤ ပမ့ၢ်စူးကါအီၤ ပမ့ၢ်ဖးအီၤန့ၣ် အဝဲကနီၤဖးန့ၢ်ပှၤတၢ်လၢပဘၣ်မၤဒ်လဲၣ်တၢ်ဂ့ၤ ဘၣ်မၤဒ်လဲၣ်တၢ်အၢန့ၣ် ပကဘၣ်နီၤဖးဒ်လဲၣ် ပကဘၣ်သ့ၣ်ညါ ပသ့ၣ်ညါတၢ်ဂ့ၤတၢ်အၢခဲလၢာ်လီၤ. အဝဲန့ၣ်မ့ၢ်ဒၣ် သးနး, အဃိဒီးပအဲၣ်ဒိးတဲလၢ ယွၤကလုၢ်ကထါန့ၣ် မ့ၢ်ဒၣ်တၢ်စုကဝဲၤန့ၣ်လီၤ. လၢခံကတၢၢ်န့ၣ် ဒ်ပဖးဖျါထီၣ်လံာ်စီဆှံအခီၣ်ထံးမုၢ်အသိးန့ၣ် လံာ်ခံတံၤမသ့း အဆၢဒိၣ် 3 အဆၢဖိ 16, 17 န့ၣ် ကယဲၢ်တၢ်ကွဲးအသးခဲလၢာ်န့ၣ် ကွဲးအသးလၢယွၤအသးစီဆှံ, ဂ့ၤလၢသိၣ်တၢ်သီတၢ်အဂီၢ်, ဂ့ၤလၢသိၣ်ဃီၣ်တၢ်အဂီၢ်, ဂ့ၤလၢဃၣ်လိတၢ်အဂီၢ်, လၢသိၣ်လိနဲၣ်လိတၢ်လၢတၢ်တီတၢ်လိၤအဂီၢ်, ဒ်သိးယွၤပှၤကညီကလၢထီၣ်ပှဲၤထီၣ်, ဒီးကအိၣ်ကတဲာ်ကတီၤသးလၢလၢပှဲၤပှဲၤ ကယဲၢ်တၢ်မၤဂ့ၤတမံၤလၢ်လၢ်အဂီၢ်လီၤ. လံာ်စီဆှံအဝဲအံၤန့ၣ် ဟ့ၣ်ဂံၢ်ဘါပှၤ, ဒီးဒုးနၢ်ပၢၢ်ပှၤလၢ ဘၣ်တၢ်ကွဲးအီၤခဲလၢာ်န့ၣ် ကွဲးအသးလၢယွၤအသးစီဆှံ, ဒီးပမ့ၢ်ဖးအီၤန့ၣ်ဒီး ကသိၣ်လိနဲၣ်လိပှၤ, ပမ့ၢ်ဖးအီၤန့ၣ် ကသိၣ်ဃီၣ်ပှၤ, ပမ့ၢ်ဖးအီၤန့ၣ်ဒီး ကဃၣ်လိက့ၤပကျဲ, ဒီးပမ့ၢ်ဖးအီၤန့ၣ် ပကသ့အိၣ်ကတဲာ်ကတီၤက့ၤပသးလၢပကအိၣ်မူလၢအဂ့ၤကတၢၢ် ဒီးပကသ့မၤဂ့ၤတၢ်, ဒီးပကကဲထီၣ်ပှၤလၢအဘၣ်ဆိၣ်ဂ့ၤဆိၣ်ဝါန့ၣ်လီၤ. တကတီၢ်နၤအံၤ စံးဘျုးက့ၤယွၤဒီးစံးဘျုးက့ၤ ပှၤလၢမၤလိသကိးတၢ်ဒီးပှၤ လၢတဘျီညါအံၤကိးဂၤဒဲး, ယွၤကဆိၣ်ဂ့ၤဆိၣ်ဝါက့ၤသု ဒီးကဆိၣ်ဂ့ၤဆိၣ်ဝါက့ၤပှၤ, ဒီးကစၢ်ယွၤကသူပှၤ ဆူညါ လၢအဘီမုၢ်အဂီၢ်, ကစၢ်ယွၤကဆိးကါပှၤ ဒ်အတၢ်ပီးတၢ်လီတခါအသိး, မ့ၢ်ပတၢ်မၤလိသကိးကစၢ်ယွၤကလုၢ်ကထါ, ဒီးမ့ၢ်ပတၢ်ဟ့ၣ်ဂံၢ်ဘါလိာ်ပသး, ဒီးမ့ၢ်ပတၢ်ဆၢမုၢ်လၢ်စ့ၢ်ကီးန့ၣ်လီၤ. ကစၢ်ယွၤဆိၣ်ဂ့ၤဆိၣ်ဝါက့ၤ ပှၤမၤလိတၢ်ဖိကိးဂၤဒဲး, ဒီးကစၢ်ယွၤကဆိၣ်ဂ့ၤဆိၣ်ဝါက့ၤ အကလုၢ်ကထါအံၤ, ဒီးသူဒံးပှၤလၢအလၤကပီၤအဂီၢ်, မ့ၢ်ပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. တၢ်ဘျုးဒိၣ်မး.